မဆါအံၤ ဖ့ၤဘြူၤအါလါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် တၢ်လဲၤကီၢ်စဲၣ် ယ့ၢ်ကီၢ်ဆၣ် ခၣ်သ့ၣ်အဒိ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 19 သီ ဂီၤခီ 7 နၣ်ရံၣ်ဆၢကတီၢ် ယ့ၢ်ပလူးအပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအဆၢကတီၢ် သုးမီၤစိရိၤပှၤသုးဖိတခီပၤ က့ၤခးဒၣ်လၢ 80 မမ, 60 မမ ကျိဖးဒိၣ် ဘၣ်ဆၣ်သနာ်က့ ယ့ၢ်ပလူးအပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ် က့ၤဂုာ်ကွံာ်အသးန့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးဖဲတၢ်လဲၤကီၢ်စဲၣ် ယ့ၢ်ကီၢ်ဆၣ် စကခ 19 အသုးတၢ်လီၢ်ကဝီၤ အပှၤသုးဖိအလီၢ်အလၤအိၣ် အိၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 19 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် Fedwin drone အပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ကဘီယူၤအဖိ လီၤတဲာ်ပိၢ်ဖးထီၣ်လၢ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤတီတီဒီး တၢ်ဆါဟံၣ်သိလ့ၣ်တစိၤ ဝးနုာ်က့ၤတိာ်အဝဲသ့ၣ်အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်န့ၣ်လီၤ. တၢ်ဒုးတဘျီအံၤ ဒီနၢ်သုးကျိၤအပှၤသုးဖိ အရ့ဒိၣ် ယ့ၢ်ပျီကၠး ဒီနၢ်သုးကျိၤသၢပှၤသုးဖိပာ်ဖှိၣ်လီၤအသး တ့ၢ်လီၤဝဲမ့ၣ်ပိၢ်ဒီး ကဘီယူၤဖိန့ၣ်တ့ၢ်လီၤမ့ၣ်ပိၢ်ဝံၤ ဟဲက့ၤဂုာ်အသးအဆၢကတီၢ် စကခ 19 သုးရ့ၣ်အသုးတၢ်လီၢ်ကဝီၤ ခလရ 61 အပှၤသုးဖိ က့ၤခးဝဲအဃိ ကဘီယူၤဖိန့ၣ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘၣ်တၢ်တလဲၤချုးတ့ၢ်လီၤမ့ၣ်ပိၢ်အဆၢကတီၢ်ဒီး တၢ်တ့ၢ်လီၤမ့ၣ်ပိၢ်ဝံၤအဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်ဒီတနံၤကျၢၤ ကျိဖးဒိၣ်အပျဲၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်ဆၣ်ကဆီတခီပၤ ဆံၣ်စဲၣ်အဝ့ၢ် ဖ့ၤဘြူၤအါလါထီၣ် 19 သီ ဂီၤခီ 6 နၣ်ရံၣ်ဆၢကတီၢ် ပှၤဝ့ၢ်ဖိသ့ၣ်တဖၣ် ကစ့ဝးနုာ်လၢဝ့ၢ်ကိးညါပူၤ ကဟံးန့ၢ်တၢ်ပီးတၢ်လီ သိလ့ၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိခးဝဲဒၣ်လၢကျိဖးဒိၣ် တ့ၢ်လီၤဝဲမ့ၣ်ပိၢ်လၢ drone အဃိ ဝၤက့ၤအကျါန့ၣ် နွံဂၤန့ၣ် ဘၣ်ဒိဒီးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဖ့ၤဘြူၤအါလါထီၣ် 19 သီအနံၤ ဆဲးခီ အမဲာ်ညါတခီပၤ တၢ်လီၢ်ကဝီၤသ့ၣ်တဖၣ်အကိးညါပူၤ အသုးကဘီယူၤသၢစိၤဟဲတ့ၢ်လီၤမ့ၣ်ပိၢ်အိၣ်ဒီး ဟိၣ်ဘီကီၢ်ဆၣ် မဲနဲၣ်ကစၢၢ်တၢ်လီၢ်ကဝီၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဝီ 60 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မီဒီကီၢ်ဆၣ် ပဲရွန်အကစၢၢ် သုးမီၤစိရိၤအပှၤသုးဖိအသုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ် ဖ့ၤဘြူၤအါလါထီၣ် 19 သီ ဂီၤခီ 7 နၣ်ရံၣ်အဆၢကတီၢ် စးထီၣ်ဒုးဝဲဒီး ဟါခီ 4 နၣ်ရံၣ် မံးနံး 30 ဆၢကတီၢ် မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤဒီတဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ ဟဲတ့ၢ်လီၤမ့ၣ်ပိၢ်လၢကဘီယူၤသၢဝီဒီး တၢ်ဒုးဝံၤ သုးမီၤစိရိၤပှၤသုးဖိအစိၤန့ၣ် ဘၣ်တၢ်ထံၣ်န့ၢ်အီၤအစိၤ 10 ဒီး ကျိဒီးကျိချံဝၣ်သၣ်သ့ၣ်တဖၣ် AA ပှၤသုးဖိမၤန့ၢ်ဝဲအါမးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ တပာ်လီၤဝဲတၢ်စုတၢ်ကဝဲၤဘၣ် ထီၣ်ထီၣ်ဃ့ၢ်ဝဲအဃိ AA ပှၤသုးဖိသ့ၣ်တဖၣ်အတၢ်လူၤဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. စစ်တွေကီၢ်ဆၣ်, ပုဏ္ဏားကျွန်းကီၢ်ဆၣ်, ရသေ့တောင်ကီၢ်ဆၣ်, ရမ်းဗြဲကီၢ်ဆၣ်, ကျောက်ဖြူကီၢ်ဆၣ်, အမ်းကီၢ်ဆၣ်လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးအဆၢကတီၢ်န့ၣ် ခးဆဲးလီၤတၢ်လၢကျိဖးဒိၣ်အသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အိၣ်ဒီး လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးအိၣ်ဒီး သဝီကိးညါပူၤဟံၣ်သ့ၣ်တဖၣ်န့ၣ် ဘၣ်ဒိဟးဂီၤကွံာ် ဒီးမ့ၣ်အူအီၣ်ကွံာ်တနီၤအိၣ်ပသ့ၣ်ညါဘၣ်န့ၣ်လီၤ. ဟံၣ်လီၢ်ကဝီၤအကိးညါပူၤ အဝဲသ့ၣ်ဘူးဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်ဘၣ်ဒိသံအိၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်န့ၣ် တဲန့ၢ်ဝဲသုးမီၤစိရိၤပှၤသုးဖိသ့ၣ်တဖၣ်ပာ်လီၤတၢ်စုတၢ်ကဝဲၤဒီး သုးမီၤစိရိၤပှၤသုးဖိလၢတပာ်လီၤတၢ်စုတၢ်ကဝဲၤအသုးတၢ်လီၢ်ကဝီၤသ့ၣ်တဖၣ်န့ၣ် AA ပှၤသုးဖိသ့ၣ်တဖၣ်အတၢ်ဒုးအီၤအဖၢမုၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် တၢ်အူကီၢ်ရ့ၣ် ယရၢ်ၡ့ၣ်ကီၢ်ဆၣ် ကၠွဲယဲၣ်ပၠ့ၣ် သုးမီၤစိရိၤပှၤသုးဖိခိးဒၣ်လၢ စစ်တောင်းထံကျိ ဒိၣ်တၢ်လီၢ်ကဝီၤန့ၣ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone လၢ 2.5 kg မ့ၣ်ပိၢ်ဃုဖျၢၣ်သၢဝီဒီး သုးမီၤစိရိၤပှၤသုးဖိသံကွံာ်ခံဂၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. ဘၣ်တၢ်တ့ၢ်လီၤမ့ၣ်ပိၢ်ဝံၤအလီၢ်ခံ ဟါခီအဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်ခးလီၤဒၣ်လၢ စစ်တောင်းထံကျိအမုၢ်ဟဲထီၣ်တခီပၤ 120 မမ ကျိဖးဒိၣ်ဃိးဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ပဝါနံၤသုးကျိၤပှၤသုးဖိ, ကံကူၣ်သုးကျိၤပှၤသုးဖိ, နေပြည်တော်ရိုးမသုးကျိၤပှၤသုးဖိ, သုးရ့ၣ် 3501 သုးကျိၤလွံၢ်ပှၤသုးဖိ, သုးကျိၤသၢပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲစကဲၣ်ကီၢ်ဒိၣ် မိၢ်ယွၤအဝ့ၢ်ဖီခိၣ် ဖ့ၤဘြူၤအါလါထီၣ် 19 သီ ဂီၤခီအဆၢကတီၢ် မိၢ်ယွၤအဝ့ၢ်ဖီခိၣ်တၢ်လီၢ်ကဝီၤတတီၤ သုးမီၤစိရိၤပှၤသုးဖိသုးကွၢ်သုးဒီတၢ်အပှၤသုးဖိအိၣ်ခံဂၤန့ၣ် PDF ပှၤသုးဖိသၢဂၤအတၢ်ခးအီၤလၢအဘူးအိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ MA3 အကျိခံခိၣ် ကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ တလးဝဒံအပှၤသုးဖိဒီး မိၢ်ယွၤ M4 ပှၤသုးဖိပာ်ဖှိၣ်လီၤအသး ခးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ယ့ၣ်အူကီၢ်ဆၣ်ဒီးတၢ်စဲၣ်ကီၢ်ဆၣ်အဆၢ ယွၤသးယၤအသဝီအကပၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ် လၢဖ့ၤဘြူၤလါထီၣ် 19 သီအနံၤ ဟဲထီၣ်ဝဲအဃိ ရွှေဘိုကီၢ်ရ့ၣ်သုးရ့ၣ်ပှၤသုးဖိတၢ်စဲၣ် ကျိဖးဒိၣ်အဖုကရၢအပှၤသုးဖိပာ်ဖှိၣ်လီၤအသးယံၤဝဲလၢမ့ၣ်ပိၢ်ဝံၤဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကဝီၤတံၢ်ဝဲဒီးဒုးဝဲအဆၢကတီၢ်န့ၣ် သုးမီၤစိရိၤအသုးကဘီယူၤဟဲခးစၢၤလီၤတၢ်အဃိ အဝဲသ့ၣ်ထီၣ်ထီၣ်ဝဲန့ၣ်ဒီး တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်ဝးနုာ်ဝဲလၢ ယွၤသးယၤအသဝီကိးညါပူၤ မံဝဲဝံၤဒီး သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ကူစါယါဘျါဝဲအိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီအဆၢကတီၢ် ဝးနုာ်ဝဲလၢ တူၢ်မၤအသဝီဒီး လဲၤထီၣ်ဝဲလၢ ဖၣ်ခၣ်စ့ၣ်အသဝီ တခီပၤအိၣ်ဒီးအသုးကျိၤန့ၣ်န့ၣ် ဟဲထီၣ်အဃိ ယ့ၣ်အူကီၢ်ဆၣ်ဒီးတၢ်စဲၣ်ကီၢ်ဆၣ်လီၢ်ကဝီၤကိးညါပူၤ တူၢ်မၤအသဝီ, ယွၤသးယၤအသဝီ, ယ့ၣ်တနၢ်အသဝီ, ပၣ်ကီအသဝီ, ဆၣ်သ့ၣ်အသဝီ, အ့ၣ်ဒီအသဝီ, ပိာ်နကါအသဝီ, လဲၤသွ့အသဝီ, ဆၣ်ယိၤအသဝီ, ဖၣ်ခၣ်စ့ၣ်အသဝီ, ကိယိၤအသဝီ, စ့စၣ်အသဝီ, ကွ့မီၢ်ကိအသဝီ, ကၣ်ကၠံကိအသဝီ, ဒူဖိသဝီဖိအဂၤ 5000 လၢအဘျဲၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဖ့ၤဘြူၤလါထီၣ် 19 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 54 ဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ ပကိကီၢ်ဒိၣ် မ့လးကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.